အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါဒီး ကွဲမုာ်ဘၣ်သုလၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤအံၤ လၢပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် တၢ်ဒွဲၣ်အူအီၣ်စံာ်ပျီအတၢ်ကဲဘျုးဒီး တၢ်လၢအတကဲဘျုးအဂ့ၢ်သ့ၣ်တဖၣ်န့ၣ်လီၤ. ဘၣ်ဃးဒီးတၢ်ဒွဲၣ်အူအီၣ်စံာ်ပျီအဂ့ၢ်အကျိၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသုဒ်အံၤန့ၣ်လီၤ. ပှၤထူစံာ်ဖိသ့ၣ်တဖၣ်န့ၣ် ဘၣ်မနုၤဘၣ်သူဝဲဒၣ်ကျိၤကျဲလၢတၢ်ဒွဲၣ်အူအီၣ်စံာ်ပျီလဲၣ်န့ၣ် ဖဲပှၤထူစံာ်ဖိတဖၣ် ကူးဘုကူးဃုဝံၤအဆၢကတီၢ် ဘုဃုတၢ်သုတၢ်သၣ်လၢအအိၣ်တ့ၢ်တဖၣ်န့ၣ် ဒ်သိးကရှဲပျီအဂီၢ် တၢ်လၢာ်ဘူၣ်လၢာ်စ့ၤလၢအစှၤဒီး နမၤအီချ့လၢအမ့ၢ် တၢ်ဒွဲၣ်အူအီၣ်စံာ်ပျီတဖၣ်န့ၣ် ညီနုၢ်ပှၤထူစံာ်ဖိသ့ၣ်တဖၣ်န့ၣ် မၤဝဲဒၣ်န့ၣ်လီၤ. ဖဲပကူးဘုဒီးပစုအခါန့ၣ် ဒ်ပလိၣ်ဘၣ်အသိးန့ၣ် ပကူးအီၤန့ၢ်သနာ်က့ တုၤမ့ၢ်ပကူးဘုဒီးစဲးဖီကဟၣ် လၢအမ့ၢ် စဲးကူးဘုတဖၣ်အခါန့ၣ် ဘုဘိတဖၣ်န့ၣ် တပာ်ခဲလၢာ်ဒီး ဖဲန့ၣ် ပထံၣ်ဘၣ်လၢ ဘုလီၢ်ခိၣ်စၢၣ်တဖၣ်န့ၣ် အိၣ်တ့ၢ်ဝဲဒၣ်န့ၣ်လီၤ. အဃိသတးဒီး ပှၤထူစံာ်ဖိတဖၣ်န့ၣ် ကသူၣ်ကဒီးဘုဃုလၢခံတဘျီအဂီၢ် အဝဲသ့ၣ်ခိးဝဲဒၣ်တၢ်ဆၢကတီၢ်လၢ ဘုလီၢ်ခိၣ်စၢၣ်တဖၣ် အုၣ်ကျၢ်တချုးအဃိသတးဒီး အဝဲသ့ၣ်သူဝဲကျိၤကျဲအချ့ လၢအမ့ၢ်တၢ်ဒွဲၣ်အူအီၣ်စံာ်ပျီန့ၣ်လီၤ. ပှၤထူစံာ်ဖိအါဂၤန့ၣ် သူဝဲဒၣ်ကျိၤကျဲအံၤလၢအါနံၣ်အါလါန့ၣ်လီၤ. ဒီးဖဲပဒွဲၣ်အူအီၣ်ပစံာ်ပျီအခါန့ၣ် တၢ်လၢပကြၢးပလီၢ်ပသးန့ၣ် ဒ်သိးမ့ၣ်အူတဖၣ် သုတရၤလီၤအသးဆူတၢ်အဂၤတဂ့ၤအဂီၢ် တၢ်လီၢ်လၢပကဒွဲၣ်အူအီၣ်အီၤန့ၣ် ကြၢးလၢပနီၤဖးဃာ်အီၤဝံၤ ပကဘၣ်ကွၢ်မူခိၣ်မူလိၤကလံၤသီၣ်ဂီၤတဖၣ်အတၢ်အိၣ်သးအဝံၤမးဒီး ကြၢးလၢပဒွဲၣ်အူအီၣ်စံာ်ပျီန့ၣ်လီၤ. ဒီးပဘၣ်သ့ၣ်ညါလၢ ပမ့ၢ်ဒွဲၣ်အူအီၣ်ပစံာ်ပျီတဖၣ်လၢ မ့ၣ်အူဆူၣ်တလၢန့ၣ် မၤဟးဂီၤဝဲဒၣ် ဟီၣ်ခိၣ်ညၣ်ထံးပူၤ န့ဆၢၣ်အသံအကၣ်တဖၣ် ဒီးတၢ်ဖိဃၢ်လၢအသးသမူအိၣ်တဖၣ် ဒီးမၤဟးဂီၤစ့ၢ်ကီး ဟီၣ်ခိၣ်ညၣ်ထံးအတၢ်ဒိးန့ၢ်တၢ်ဂံၢ်တၢ်ဘါသဟီၣ်တဖၣ်အဃိ ယံာ်ထီၣ်ယံာ်ထီၣ်ဒီး ဒုးဟးဂီၤကွံာ်ဝဲဒၣ် ဟီၣ်ခိၣ်ညၣ်ထံးသ့န့ၣ်လီၤ. ဒီးတၢ်မူသိဒွဲၣ်တဖၣ် ထုးထီၣ်တၢ်ကိၢ်ထဲလဲၣ်ဒီး မ့ၣ်အူအီၣ်တၢ်ယံာ်အဖီခိၣ်န့ၣ် မၤဘၣ်ဒိဘၣ်ထံးဝဲဒၣ် ဟီၣ်ခိၣ်ညၣ်ထံးန့ၣ်လီၤ. ဖဲပဒွဲၣ်အူအီၣ်စံာ်ပျီဝံၤအလီၢ်ခံ တၢ်သးသမူလၢအမၤဂ့ၤတၢ် ဒီးအကဲဘျုးတဖၣ်န့ၣ် ဒ်သိးကအါထီၣ်ကဒါက့ၤအဂီၢ် ဟီၣ်ခိၣ်ညၣ်ထံးအံၤန့ၣ် ပကြၢးပာ်အီၤတၢ်ဆၢကတီၢ်လၢအယံာ်တခါန့ၣ်လီၤ. ဒီးခီဖျိလၢပဒွဲၣ်အူအီၣ်စံာ်ပျီအဃိ မ့ၣ်အူအီၣ်ဝဲ ဟီၣ်ခိၣ်ညၣ်ထံးအထုးအစီတဖၣ်စ့ၢ်ကီး ဆီတလဲသးအဃိ လၢစံာ်ပျီအဂီၢ် တၢ်ကဲဘျုးတအိၣ်ဘၣ်အမဲာ်ညါ တၢ်လၢတကဲဘျုးအိၣ်ထီၣ်ဝဲအါန့ၣ် ကြၢးလၢပဘၣ်သ့ၣ်ညါအီၤန့ၣ်လီၤ. ဒီးတၢ်လၢခံတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်ဘၣ်ဃးဒီး တၢ်ဒွဲၣ်အူအီၣ်စံာ်ပျီအတၢ်ကဲဘျုးတဖၣ်, တၢ်သူၣ်တၢ်ဖျးအလီၢ်, တၢ်မုၢ်ဘိလၢအိၣ်လီၤတဲာ်သ့ၣ်တဖၣ်, ပဒွဲၣ်အူအီၣ်အီၤလၢမ့ၣ်အူမ့ၢ်ဝံၤ တၢ်အကံၢ်အစီအဂ့ၤလၢအထါထီၣ်တဖၣ် နုာ်လီၤဝဲဆူဟီၣ်ခိၣ်ညၣ်ထံးပူၤန့ၢ်ချ့အဃိသတးဒီး ဟီၣ်ခိၣ်ညၣ်ထံးဂ့ၤအါဒိၣ်ထီၣ်ဝဲဒၣ်န့ၣ်လီၤ. ဖဲတၢ်သူၣ်တၢ်ဖျးအလီၢ် တၢ်မုၢ်ဘိလၢအိၣ်လီၤတဲာ်သ့ၣ်တဖၣ်န့ၣ် ပဒွဲၣ်အူအီၣ်အီၤလၢမ့ၣ်အူဝံၤ တၢ်အကံၢ်အစီအဂ့ၤလၢအထါထီၣ်တဖၣ်န့ၣ် နုာ်လီၤဝဲဆူဟီၣ်ခိၣ်ညၣ်ထံးပူၤန့ၢ်ချ့အဃိ ဟီၣ်ခိၣ်ညၣ်ထံးန့ၣ် ဂ့ၤအါဒိၣ်ထီၣ်ဝဲဒၣ်န့ၣ်လီၤ. ပမ့ၢ်ဒွဲၣ်အူအီၣ်စံာ်ပျီန့ၣ် တပံၤတမါလၢအိၣ်လၢဟီၣ်ခိၣ်ညၣ်ထံးပူၤတဖၣ် ဒီးတၢ်ဖိလံၤဖိဃၢ်လၢတလိၣ်တဖၣ်စ့ၢ်ကီးန့ၣ် ပဲာ်ဟိကဆီကွံာ်န့ၢ်ဝဲတကးဘၣ်, ဒီးတၢ်ဖိလံၤဖိဃၢ်လၢတလိၣ်တဖၣ် ပဲာ်ဟိကဆီကွံာ်ဝဲတကးဒံးဘၣ်, တၢ်ဖိဃၢ်အဒံၣ်တဖၣ်စ့ၢ်ကီးန့ၣ် ပဲာ်ဟိကဆီထီၣ်ဝဲဒၣ်န့ၣ်လီၤ. ဒီးတၢ်ဖိလံၤဖိဃၢ်လၢအိၣ်လၢဟီၣ်ခိၣ်လာ်တဖၣ်စ့ၢ်ကီးန့ၣ် ဒီသဒၢဒီးတြီဃာ်ဝဲန့ၢ်တုၤအဆၢကတီၢ်ယံာ်ယံာ်တကးဒံးဘၣ်, တၢ်ဖိလံၤဖိဃၢ်လၢအဂံၢ်ဘါဂ့ၤဒီးအါထီၣ်တဖၣ်စ့ၢ်ကီးန့ၣ် ပဲာ်ဟိကဆီဝဲဒၣ်န့ၣ်လီၤ. ဒီးတၢ်မုၢ်ဘိလၢအဃ့ထီတဖၣ် ခီဖျိလၢပဒွဲၣ်အူအီၣ်အီၤအဃိ ချါလၢအန့ၢ်သ့ၣ်တဖၣ်န့ၣ် ပက့ၤသူအီၤလၢဟီၣ်ခိၣ်ညၣ်ထံးန့ၣ်သ့စ့ၢ်ကီးန့ၣ်လီၤ. ဒီးဖဲပဒွဲၣ်အူအီၣ်ဝဲဒၣ်တၢ်မုၢ်တၢ်ဘိလၢအဃ့ထီတဖၣ်န့ၣ် ပမ့ၢ်ကွၢ်လၢန့ဆၢၣ်တၢ်မၤအသးန့ၣ် ကဲဘျုးကဲဖှိၣ်ဝဲဝံၤ မၤသံဝဲဒၣ်တပံၤတမါတဖၣ်စ့ၢ်ကီးန့ၣ်လီၤ. တကးဒံးဘၣ် တၢ်မုၢ်တၢ်ဘိလၢကဘၣ်တၢ်သူၣ်အီၤလၢခံတဖၣ်အဂီၢ် ပၢၤဃာ်န့ၢ်ဝဲဒၣ်တၢ်ဘၣ်စီၣ်တကးဒံးဘၣ် ဟီၣ်ခိၣ်ညၣ်ထံး ကအိၣ်ဒီးဂံၢ်ဘါလၢလၢပှဲၤပှဲၤအဂီၢ် မ့ၢ်ကျိၤကျဲတခါလၢ တလိၣ်လၢပှၤကညီသ့ၣ်တဖၣ် ကထဲးဂံၢ်ထဲးဘါဒီးမၤအီၤန့ၢ်ဘၣ်န့ၣ်လီၤ. ဒီးတၢ်လၢခံတခါလၢယအဲၣ်ဒိးပာ်ဖျါန့ၣ် ကမ့ၢ်ဝဲဒၣ် တၢ်ဒွဲၣ်အူအီၣ်စံာ်ပျီအတၢ်တကဲဘျုးတဖၣ် လၢဟီၣ်ခိၣ်ညၣ်ထံးပူၤ nitrogen, phosphorus, potassium, sulfur, magnesium သ့ၣ်တဖၣ်န့ၣ် ဒ်သိးတၢ်မုၢ်ဘိကဒိၣ်ထီၣ်အဂီၢ် တၢ်ဂံၢ်တၢ်ဘါလၢအလိၣ်ဝဲတဖၣ်န့ၣ် အဝဲသ့ၣ်ထုးထီၣ်န့ၢ်ဝဲဒၣ်န့ၣ်လီၤ. ခီဖျိလၢတၢ်ဒွဲၣ်အူအီၣ်စံာ်ပျီအဃိ ဟီၣ်ခိၣ်ညၣ်ထံးတၢ်ကိၢ်ဂံၢ်ဘါအါထီၣ်, ဟီၣ်ခိၣ်ညၣ်ထံးယွၤလီၤဝံၤ အိၣ်ဂၢၢ်ဝဲတန့ၢ်, ဒီးဟီၣ်ခိၣ်ညၣ်ထံးဘၣ်တၢ်အီၣ်ကွံာ်အီၤ, ဒီးခီဖျိလၢချါသ့ၣ်တဖၣ်အဃိ ဒုးလီၤစှၤဝဲဒၣ် ဟီၣ်ခိၣ်ညၣ်ထံးအကံၢ်အစီသ့ၣ်တဖၣ်န့ၣ်လီၤ. တၢ်ဒွဲၣ်အူအီၣ်စံၣ်ပျီဒီးမၤပျီအီၤန့ၣ် မၤဂ့ၤဝဲဒၣ်တၢ်သူၣ်တၢ်ဖျးန့ၣ်တုၤဒၣ်ဖဲ တၢ်သူၣ်တၢ်ဖျးခံဘျီဝံၤ လၢခံအဘျီသ့ၣ်တဖၣ်န့ၣ် တုၤလီၤစှၤဝဲဒၣ်ဟီၣ်ခိၣ်ညၣ်ထံးအက့ၢ်စီသ့ၣ်တဖၣ်န့ၣ်လီၤ. ဒီးတၢ်ဒွဲၣ်အူအီၣ်စံၣ်ပျီန့ၣ် မၤသံဝဲဒၣ်တၢ်သးသမူလၢအအိၣ်လၢဟီၣ်ခိၣ်ညၣ်ထံးပူၤ လၢအမၤဘျုးမၤဖှိၣ်တၢ်တဖၣ် ဒ်သိးဒီး ထိၣ်ကလဲၣ်သ့ၣ်တဖၣ် ဒီးတုၤလီၤစှၤဝဲဒၣ် ဟီၣ်ခိၣ်ညၣ်ထံးအက့ၢ်အစီအဃိ တၢ်ဒွဲၣ်အူအီၣ်စံၣ်ပျီအံၤန့ၣ် ပမ့ၢ်ကွၢ်လၢတၢ်ဆၢကတီၢ်ယံာ်ယံာ်ထၢထၢအဂီၢ်ဒုန့ၣ် တဂ့ၤဝဲဘၣ်. ဒီးခီဖျိလၢပဒွဲၣ်အူအီၣ်မ့ၣ်အူအါအဃိ မ့ၣ်အူလုၢ်သ့ၣ်တဖၣ်န့ၣ် မၤဘၣ်အၢဝဲဒၣ်ကလံၤသ့ၣ်တဖၣ်ဒီးချါကမူၣ်သ့ၣ်တဖၣ်စ့ၢ်ကီး ကဒံဝဲဒၣ်ဆူ ပှၤကညီအိၣ်တၢ်ဟံၣ်သ့ၣ်တဖၣ်အအိၣ် အါအါဂီၢ်ဂီၢ်န့ၣ်လီၤ. Carbon dioxide ဒီးမ့ၣ်အူလုၢ်သ့ၣ်တဖၣ်န့ၣ် မၤဘၣ်အၢဝဲဒၣ် ခိၣ်ဃၢၤန့ဆၢၣ်တဖၣ်အါအါဂီၢ်ဂီၢ်ဝံၤ မၤဘၣ်ဒိဘၣ်ထံးစ့ၢ်ကီး တၢ်သးသမူသ့ၣ်တဖၣ်သ့န့ၣ်လီၤ. အဃိသတးဒီး တချုးလၢပကသူၣ်ကဒီးတၢ်လၢခံတဘျီ ပဟ့ၣ်တၢ်ဆၢကတီၢ်မုၢ်နံၤန့ၣ် ပမ့ၢ်တဒွဲၣ်အူအီၣ်စံၣ်ပျီဒီး ပမ့ၢ်မၤပြါဃာ်တၢ်မုၢ်ဘိလၢအဃ့ထီတဖၣ်န့ၣ် အဝဲကဟ့ၣ်ဝဲဒၣ်တၢ်ဘၣ်စီၣ်လၢဟီၣ်ခိၣ်ညၣ်ထံးအဂီၢ်န့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲဒၣ် ပကြၢးဒွဲၣ်အူအီၣ်ဝဲဒၣ်စံၣ်ပျီဒီး မၤပျီအီၤဖဲအဆၢကတီၢ်မတၤလဲၣ်. ကြၢးလၢပဃုထၢဒီးဒွဲၣ်အူအီၣ်တၢ်အဆၢကတီၢ်ဖဲ ဟါခီလီၤအဆၢကတီၢ် ဒီးတၢ်မုၢ်ဘိ တၢ်သူတၢ်သၣ်လၢအအိၣ်လီၤတဲာ်သ့ၣ်တဖၣ် ဃ့ထီအဆၢကတီၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် တၢ်ဘၣ်စီၣ်စှၤဝဲဒီး တပံၤတမါဒီး တၢ်ဖိဃာ်လၢတမၤဂ့ၤတၢ်တဖၣ်ကသံဝဲအါအဃိန့ၣ်လီၤ. တၢ်ဆၢကတီၢ်အဂ့ၤကတၢၢ်လၢပကဒွဲၣ်အူအီၣ်စံၣ်ပျီအဂီၢ်န့ၣ် ကမ့ၢ်ဝဲဒၣ်ဖဲ တၢ်ကိၢ်လီၤသီအဆၢကတီၢ် ဒီးတၢ်ဂိၢ်ခါအလီၢ်ခံအဆၢကတီၢ်န့ၣ်လီၤ. ဖဲပဒွဲၣ်အူအီၣ်စံၣ်ပျီအဆၢကတီၢ်အခါ တၢ်ဘၣ်အၢဘၣ်သီတနီၤလၢ မ့ၣ်အူအီၣ်အီၤတန့ၢ်တဖၣ် ဒ်သိးဒီး ဂာ်တၢ်ဖိတၢ်လံၤလၢအအိၣ်ဒီး silica ဒီးထးတဖၣ် မ့ၢ်ပာ်ဃုာ်ဝဲန့ၣ် မ့ၣ်အူအီၣ်တၢ်အဆၢကတီၢ်ကယံာ်ဝဲ ဒီးမ့ၣ်အူအတၢ်ကိၢ်အါဝဲသ့အဃိ တၢ်လၢတလိၣ်သ့ၣ်တဖၣ်န့ၣ် သုတပာ်တဂ့ၤအဂီၢ် ကြၢးလၢပပာ်သူၣ်ပာ်သးအီၤန့ၣ်လီၤ. ဒီးပမ့ၢ်ကွၢ်လၢထံကီၢ်တနီၤန့ၣ် လၢတၢ်ပာ်ဖှိၣ်က့ၤတၢ်သူတၢ်သၣ်အဂီၢ် အဝဲသ့ၣ်သူဝဲဒၣ် စဲးဖီကဟၣ်အါထီၣ် ဒီးလၢတၢ်မၤပျီက့ၤတၢ်သူၣ်တၢ်ဖျးအလီၢ်သ့ၣ်တဖၣ်စ့ၢ်ကီးန့ၣ် သူဝဲဒၣ် စဲးဖီကဟၣ်စ့ၢ်ကီးန့ၣ်လီၤ. အဃိဒီး တၢ်ဒွဲၣ်အူအီၣ်စံၣ်ပျီန့ၣ် တၢ်ဆၢကတီၢ်မ့ၢ်ယံာ်ထီၣ်န့ၣ် လၢဟီၣ်ခိၣ်ညၣ်ထံးအဂီၢ် တၢ်ကဲဘျုးစှၤဒီး တၢ်လၢတကဲဘျုးသ့ၣ်တဖၣ်န့ၣ် ကဲထီၣ်အါအဃိသတးဒီး ကြၢးလၢပဟးဆှဲးဝဲဒၣ် တၢ်ဒွဲၣ်အူအီၣ်စံၣ်ပျီန့ၣ်လီၤ. ဘၣ်ဆၣ် မ့ၢ်တသ့တဘၣ်အဃိ ပမ့ၢ်အဲၣ်ဒိးဒွဲၣ်အူအီၣ်စံၣ်ပျီန့ၣ် ကြၢးလၢပမၤအီၤ 4 နံၣ် မ့တမ့ၢ် 5 နံၣ်မးတဘျီ ဝံၤဒီး ဖဲပဒွဲၣ်အူအီၣ်တၢ်အဆၢကတီၢ် ဒ်သိးမ့ၣ်အူကအီၣ်ဒၣ်ထဲသ့ၣ်လၣ်ဒီး တၢ်မုၢ်ဘိလၢအအိၣ်လီၤတဲာ်သ့ၣ်တဖၣ် မ့မ့ၢ်တၢ်လၢတလိၣ်လၢမ့ၣ်အူကအီၣ်အီၤသ့ၣ်တဖၣ် သုတပာ်တဂ့ၤအဂီၢ်န့ၣ် ကြၢးလၢပအိၣ်ခိးကွၢ်အီၤလီၤတံၢ်လီၤဆဲးန့ၣ်လီၤ. ပစံးဘျုးဘၣ်သုကိးဂၤဒဲးလၢ သုအိၣ်ခိးဒိကနၣ် R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. မ်သုကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ကိးဂၤဒဲးတက့ၢ်. တၢ်ဘျုး.